တနံၤညါအံၤန့ၣ် တၢ်ကတိၤဝဲတဘီ God is greater than any problem. တၢ်ကွၢ်ဆၢၣ်မဲာ် တၢ်ကီတၢ်ခဲကအိၣ်ထဲလဲၣ်ထဲလဲၣ် သ့ၣ်ညါလီၤတံၢ် လၢယွၤန့ၣ် ဒိးန့ၢ်တၢ်ခဲလၢာ်အဃိသတးဒီး တနံၤညါအံၤ သးသမူအတၢ်လဲၤခီဖျိ အလွဲၢ် ကအိၣ်လၢထံဂ့ၢ်ကီၢ်ဂ့ၢ်မ့ၢ်ဂ့ၤ, တၢ်ဆူးတၢ်ဆါမ့ၢ်ဂ့ၤ, ပဖိမုၣ်ဖိခွါခံဂၤတိဖျိ ဒီးဃ့ထံကပာ်သကိးပှၤအဃိသတးဒီး တနံၤညါအံၤ အဝဲသ့ၣ်အတၢ်တိာ်လၢပှဲၤဒီး ကဆီလီၤ ကသူၣ်ထီၣ်ဘၣ် ခရံာ်ဖိဟံၣ်မုၣ်ကီၢ်ပၢၤ, တဘျီဃီကမ့ၢ်ဝဲဒၣ် heaven on earth. မ့ၢ်ကလၢတၢ်တ့တၢ်ဖျီအဆၢကတီၢ်န့ၣ်, သရၣ်လၢအသးဝံၣ်ဆၢဂ့ၤဆၢဝါတၢ် အကျါတဂၤစ့ၢ်ကီး, တၢ်အဲၣ်အဘီအမုၢ်, တၢ်အဲၣ်အဘီအမုၢ်လၢအိၣ်လၢမူခိၣ် လၢကစၢ်ယွၤကတဲာ်ကတီၤန့ၣ်, ယွၤဘၣ်အသးလၢပကထုးလီၤအီၤဒီး ပကဒုးကဲထီၣ်က့ၤ တၢ်အဲၣ်အဘီအမုၢ်လၢဟီၣ်ခိၣ်ချၢလီၤ. လၢတၢ်န့ၣ်အဃိ ပစံးဘျုးစံးထီၣ်ပတြၢၤက့ၤယွၤ အလီၢ်အိၣ်ဒိၣ်မးလၢ သရၣ်ဘ့ၣ်ရူၣ် အဝဲဒၣ်ကျဲးစၢး ဟးဃုထီက့ၤအဂုာ်အဃံလီၤ. ယကနၣ်လၢကထီဝဲတဘိဖိတဘိဖိတဘိဖိ, တနံၤညါအံၤဒ် ကွဲးတံၢ်လီၤ. တဘိဃီလၢ ကစၢ်ယွၤကတဲာ်ကတီၤန့ၣ် စီၤအၤဒၣ် ဒုးမံသပ့ၤဝဲ ထဲးထီၣ်ဂုာ်ဃံ, တ့ထီၣ်ဝဲပိာ်မုၣ်ဃံလၤ, ဒိးတ့ဒိးဖျီဝဲဒီး ပာ်လီၤလၢအ့ဒ့ၣ်တၢ်သၣ်လီၢ်အသိးန့ၣ်, တနံၤညါအံၤ သရၣ်ဘ့ၣ်ရူၣ် အဂုာ်ဃံလၢကစၢ်ယွၤတ့န့ၢ်အီၤ ဘၣ်လီၢ်ဘၣ်စးအဃိသတးဒီး တနံၤညါအံၤ အဝဲသ့ၣ်ကဒိး ကသူၣ်ထီၣ်ဘၣ်အဟံၣ်ဒူၣ်လၢလၢၢ်ကျါ မ့ၢ်ယထါအံၤစ့ၢ်ကီးန့ၣ်လီၤ. အဃိသတးဒီး ဟံၣ်ဒူၣ်အဆိကတၢၢ်န့ၣ် မတၤဒုးအိၣ်ထီၣ်လဲၣ်. ယွၤဒုးအိၣ်ထီၣ်လီၤ. ယွၤတ့ယွၤဖျီအဖိမုၣ်ဖိခွါလီၤ. ဒီးလီၤတဆီတဆီ တုၤလၢမုၢ်မဆါတနံၤ ပှၤလၢအမ့ၢ်ခရံာ်ဖိသ့ၣ်တဖၣ်အံၤန့ၣ် ပအိၣ်ဒံးဒီးတၢ်တ့တၢ်ဖျီလၢယွၤဒီးပှၤကညီအမဲာ်ညါ, ဒီးဒိးတ့ဒိးဖျီဘၣ်ပတၢ်ဃံဃုလၤဒီး ဒုးအိၣ်ထီၣ်ခရံာ်ဖိဟံၣ်ဒူၣ်ဃီထၢလၢမုၢ်မဆါတနံၤတဒူၣ်ဘၣ်တဒူၣ်လီၤ. မ့ၢ်ကယဆ့ၣ်နီၤလၢ ပှၤနဲၣ်တၢ်ကပၤသရၣ်သမါပှၤန့ၣ် ယတဲအီၤ မ့ၢ်တုၤလၢတၢ်တ့တၢ်ဖျီန့ၣ် တၢ်သးဝံၣ်ဆၢဂ့ၤခးညါ, သရၣ်ဒိၣ်အတၢ်ဆၢဂ့ၤ, တၢ်ကစီၣ် အနီၢ်ကီၢ်လၢတလိၣ်ထဲန့ၣ်ဘၣ်န့ၣ်, တၢ်ဝဲသ့ၣ်အဲၣ်လီၤအသးန့ၣ် တသွံၣ်ဃီကညၣ်ဃီ, ယတဲဝံၤဒီးယတဲကဒါအလိၣ်န့ၣ်, ဒီးပှၤဒိးတ့ဒိးဖျီအသး, ဒီးအၢၣ်လီၤလိာ်အသးလၢယွၤဒီးပှၤကညီ, တၢ်လၢယွၤပာ်ဃုာ်န့ၣ် မ်ပှၤကညီသုတထံၣ်ပှၢ်တဂ့ၤန့ၣ်, ဒီးတၢ်လီၤဖးအိၣ်ဒၣ်ဝီဒၣ်ဝီကစီဒီ, အဃိသတးဒီး တၢ်ဆၢဂ့ၤဆၢဝါဒ်သိးန့ၣ် ကဘၣ်ပိာ်ထွဲထီၣ် ဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်သးန့ၣ်အိၣ်လီၤ. ပဖိသရၣ်ဘ့ၣ်ရူၣ် အဝဲလဲၤတုၤလၢယဟံၣ်, မိၢ်သရၣ်မုၣ်ဧၢ, ဟဲလၢယတၢ်တ့တၢ်ဖျီလီၤ. လၢယကနၣ်လၢတၢ်ခုၣ်အီၤလီၤ. ဒီးခဲပသးဖိန့ၢ်ထီၣ်ဒီး ခီၣ်လ့ၣ်ခိၣ်ဆါ အယီၢ်ဒ့ဆါ, အဝဲတဲနမ့ၢ်တဟဲန့ၣ် နကၠွ့တက့ၢ်နီတဘျီဘၣ်အဃိသတးဒီး တနံၤညါအံၤ ယဟဲလီၤက့ၤ ယကမၤ, အဃိသတး ယစံးဘျုးလၢမ့ၢ်ဒၣ် ကစၢ်ယွၤအတၢ်ကတဲာ်ကတီၤစ့ၢ်ကီးန့ၣ်လီၤ. အဃိထါစံးထီၣ်ပတြၢၤ 127, 1, ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲန့ၣ် မၤဝဲကလီကလီလီၤ. အဃိသတးဒီးယနာ်လၢ ဒ်အ့ဒ့ၣ်တၢ်သၣ်လီၤ ယွၤမၤန့ၢ် အဖိမုၣ်ဖိခွါဟံၣ်ဒူၣ်အသိးလၢ တနံၤအံၤစ့ၢ်ကီး ယွၤမၤန့ၢ် ဖိမုၣ်ဖိခွါဟံၣ်ဒူၣ် ဒီး ဒ်ယွၤမၤအသိးန့ၣ် ပဆၢမုၢ်လၢ်ဖိမုၣ်ဖိခွါခံဂၤန့ၣ် ကဘၣ်ယွၤလၢနီၣ်ဂံၢ်တၢ, ကသူၣ်လီၤအဟံၣ်အခီၣ်အကျၢၤလၢယွၤလၢအမ့ၢ်လၢၢ်ခိၣ်, ဒ်ပကစၢ်ခရံာ်ဟ့ၣ်ဒိဟ့ၣ်တၢ် ပှၤသူၣ်ဟံၣ်လၢလၢၢ်ခိၣ်ခံဖျၢၣ် အတဖျၢၣ်ဂၢၢ်ကျၢၤအသိးန့ၣ် ကမ့ၢ်ဒၣ်ဝဲန့ၣ် အဆိကတၢၢ်န့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. သရၣ်ဖးဒိၣ်တဂၤတဲဒ်အံၤ, တၢ်လၢကစၢ်ယွၤတဂၤအံၤန့ၣ် တ့ဝဲပိာ်မုၣ်ပိာ်ခွါန့ၣ်ဘၣ်. အန့ၣ် ပိာ်မုၣ်န့ၣ် တတ့ဝဲဒၣ်လၢပိာ်ခွါအခိၣ်သံဘၣ်. တတ့ဝဲလၢပိာ်ခွါအခီၣ်ညါသးဘၣ်. မ့ၢ်တ့ဝဲလၢပိာ်ခွါအခိၣ်သံန့ၣ် ပိာ်ခွါကမၤနၢၤလီၤ. မ့ၢ်တ့လၢအခီၣ်ညါသးအဃံန့ၣ် အန့ၣ် ပကတဲဒ်လဲၣ်, တၢ်ကဆီၣ်တံၢ်အီၤလီၤမး. ဘၣ်ဆၣ် တ့ဝဲဒၣ်လၢအဂုာ်ဃံ ဒီးတၢ်အမါ, အခီပညီမ့ၢ်ဒ်ပသရၣ်ဆၢဂ့ၤဆၢဝါလီၤ, ကမ့ၢ်တၢ်မၤစၢၤလၢ ဝၤအဂီၢ်, ဒီးကမ့ၢ်ဒၣ်တၢ်တန်းတူအခွင့်အရေးဒီး တၢ်အဲၣ်လီၤသးအပနီၣ်လီၤ. အိၣ်ဒၣ်ဝဲလၢအကုၢ်လၢ်. အဃိသတးဒီး တမ့ၢ်လၢ ပပာ်ဖျီဘၣ်န့ၣ် ဝၤကဘၣ်မၤနၢၤဘၣ်, မါကဘၣ်ဆီၣ်တံၢ်ဘၣ်, မါဒီးဝၤ ကမ့ၢ်တၢ်ဒ်သိးသိးလၢခရံာ်အပူၤန့ၣ် မ့ၢ်တၢ်လၢယအဲၣ်ဒိး တဲကဒီးဆူညါန့ၣ်လီၤ. သရၣ်ဖးဒိၣ်တဂၤအတၢ်ကတိၤတဲဒ်အံၤ, ဟံၣ်လၢအလီၤဘီလီၤမုၢ်တဖျၢၣ်, ပပှ့ၤအီၤန့ၣ် ပသူၣ်ထီၣ်အသ့လီၤ. ဘၣ်ဆၣ်ဟံၣ်မုၢ်ကီၢ်ပၢၤန့ၣ် ပပှ့ၤအီၤတသ့ဘၣ်. လၢန့ၣ်ကလၤဝါတၢ်ကတိၤန့ၣ် house is made by hand, home is made by heart. ဟံၣ်န့ၣ် တၢ်တ့ဝဲဒၣ်လၢ တၢ်အပီးအလီ ဒီးပှၤတ့လၢစုလီၢ်. မ့မ့ၢ် home န့ၣ် ဟံၣ်ဒူၣ်န့ၣ် တၢ်တ့အီၤလၢသးသ့ၣ်တဖၣ်စ့ၢ်ကီးန့ၣ်လီၤ. ပှၤသးပှၢ်တၢ်တဲ အိၣ်တဂၤ အိၣ်တမုာ်ဘၣ်, အိၣ်အါဂၤတၢ်နၢအုၣ်. မါမ့ၢ်အဲၣ်နီ တုၤကတဲ အ့ နၢမူလီၤ ယံာ်ထီၣ်ယံာ်ထီၣ်န့ၣ် တနၢမူလၢၤဘၣ်. ဒ်န့ၣ်အသိး ကါဒီးဖိအဲၣ်နီတုၤ, ဖိမ့ၢ်အဲၣ်နီတုၤ, နတုၤယတုၤအါမံၤန့ၣ်အါမံၤကီန့ၣ် တန့ၢ်ဘၣ်နီၤ. အဃိသတးဒီး အိၣ်တဂၤ အိၣ်တမုာ် အိၣ်အါဂၤ တၢ်နၢအုၣ်သ့ဝဲစ့ၢ်ကီးန့ၣ်လီၤ. မၤသးဟံၣ်မုၢ်ဃီပၢၤန့ၣ် တၢ်မၤအီၤလၢ heart, သး, သး, သး. အဃိသတးဒီး သးတဖျၢၣ်အံၤန့ၣ် ပကဘၣ်ဒိးပၢအီၤလၢကစၢ်ယွၤစ့ၢ်ကီးန့ၣ်လီၤ. အဃိသတးဒီးဖဲမ့ၢ်က ပသရၣ်လၢအဖးဖျါထီၣ်ဝဲဒၣ် ကလၤတံ 2:5:22 န့ၣ် မ့ၢ်ဝဲဒၣ်သးအတၢ်သၣ်, တဘျီဘျီပတဲလၢသးအတၢ်သၣ်တဖၣ်, ဘၣ်ဆၣ်ပမ့ၢ်ကွၢ်လၢကလၤဝါန့ၣ် the fruit of the Spirit လီၤ. အခီပညီန့ၣ် သးအတၢ်သၣ်, သးအတၢ်သၣ်ဝဲန့ၣ်အိၣ်ဒီး အက့အခီသ့ၣ်တဖၣ်န့ၣ်, အခီပညီတဲတဖျၢၣ်န့ၣ် တၢ်အဲၣ်တၢ်ကွံအသးလီၤ. တၢ်အဲၣ်တၢ်ကွံ တုၤတၢ်အဲၣ်တၢ်ကွံအိၣ်ဘျီန့ၣ် သးခုလီၤန့ၣ် အဲၣ်ယၤယအဲၣ်နၤသးခုလီၤ. တုၤသးခုလီၤန့ၣ် peace တၢ်ဃူတၢ်ဖိးန့ၣ် အိၣ်ဝဲဒၣ်လီၤ. တၢ်ဃူတၢ်ဖိးမ့ၢ်အိၣ်လီၤန့ၣ် တၢ်ဝံသးစူၤ တၢ်သူၣ်စူၤသးစူၤ တၢ်မၤဂ့ၤတၢ် တၢ်စူၢ်တၢ်နာ် အကတၢၢ်တဖၣ်န့ၣ် တၢ်ဆီၣ်လီၤတၢ်ကီသူၣ်ကီသးလီၤ. အခီပညီလၢဟံၣ်တဖျၢၣ်အံၤအပူၤန့ၣ် heart တဖၣ် မၤအသးလၢအမ့ၢ်တၢ်အဲၣ်, တုၤတၢ်အဲၣ်လီၤဝါအသးန့ၣ် တၢ်သးခု, အဖိအသးန့ၣ် peace, ဝဲဒၣ်လံာ်အသး ဖုအသး တၢ်သ့ၣ်တဖၣ်အံၤန့ၣ် သးအတၢ်သၣ်တဖၣ်အံၤန့ၣ် မ့ၢ်အိၣ်သကိးလၢသးတဖျၢၣ်အံၤအပူၤန့ၣ် တၢ်ဘၣ်လီၢ်ဘၣ်စးကမၤအသးန့ၣ်လီၤ. အဃိ ဟံၣ် ဘၣ်တၢ်ဘှီအီၤလၢစု, ဟံၣ်ဒူၣ်ဃီထၢန့ၣ် ဘၣ်တၢ်ဘှီအီၤလၢမါဝၤ တဆီတဆီဒီး ဟံၣ်ဖိဃီဖိအိၣ်ပှဲၤဖဲန့ၣ်လီၤ. ဟံၣ်ဖိဃီဖိကိးဂၤဒဲးအသးန့ၣ် မ့ၢ်အိၣ်ဒီးယွၤအသး, ယွၤအသးလၢအမ့ၢ်တၢ်အဲၣ်အဆိကတၢၢ် တၢ်ကီၤသး, တၢ်လၢပှၤကညီန့ၣ်အိၣ်ဒီးအသး, အသး, နသးဖျိးဝဲန့ၣ် နထးခိၣ်ဟဲထီၣ်အကလုာ်ကလုာ်လီၤဆၢအၢတၢ်, နသး နမ့ၢ်ကီၤသူၣ်ကီၤသးအီၤန့ၣ် တၢ်ခဲလၢာ်ကဟဲထီၣ်အဝဲဒၣ်မုာ်မုာ်ပၢၤပၢၤစ့ၢ်ကီးန့ၣ်လီၤ. မၤကပမ့ၢ်ဟဲဘါယွၤန့ၣ် ပသရၣ်သးဒ်တဲဝဲဒၣ်လၢပှၤဒီမါဝၤခံဂၤ ဆါအကျိာ်န့ၣ် 12 ကလီၢ်န့ၣ် တကတီၢ်တဲဒၣ် တၢ်နီၢ်စၢ်လံ မ့ၢ်တဲစီၤရီၤန့ၣ်စ့ဒီးစံၣ်လီၤ. အဝဲအံၤန့ၣ် ဟးတခါတၢ်မနုၤလဲၣ်, ယကတဲဘၣ်သု ယလဲၤလၢ အမဲရကၤန့ၣ် ယလဲၤတုၤလၢ Indianapolis ဟံၣ်ဖိဃီဖိသ့ၣ်တဖၣ်ကထီၣ်ဟံၣ်သီ ဒီးပလဲၤဒီးကိးကွဲမုာ်ယၤလၢဟံၣ်သီအတၢ်စံးဘျုး, ဒီးဖဲန့ၣ်အဝဲသ့ၣ်တဲပျးယၤလၢ တၢ်ပှၤကညီလၢလဲၤအိၣ်လၢအမဲရကၤဆၢန့ၣ် ပကတဲဒ်မးလဲၣ်, အဝဲသ့ၣ်ကလီၤဝါန့ၣ် တရီၣ်အံၤတၢ်န့ၣ် တပှ့ၤသိလ့ၣ်ဘၣ်, အပှ့ၤဒိၣ်ဒိၣ်ဘၣ်, မ့ၢ်ပှ့ၤပှ့ၤလၢအကထိဆၢလီၤ. မ့ၢ်ပှ့ၤပှၤကညီလဲၤတုၤလီၤန့ၣ် ပှ့ၤမါအိၣ်တဆိ ဝၤအိၣ်တဆိ, လၢကဘၣ်အိၣ်သ့ဂၤဆိဂၤဆိလီၤ. ဝၤလဲၤတၢ်လၢဂီၤခီ, မါလဲၤတၢ်လၢဟါခီ, ဒီးဝၤန့ၣ် ပှ့ၤလၢညါ နီၣ်သိလ့ၣ်ဘၣ်လီၤတံၢ်လီၤဆဲး, မါန့ၣ်ပှ့ၤလၢခံဒီးနီၣ်ကၠီအသး, ဒီးဖဲသးကဟဲက့ၤဖးကွဲဒၣ် အကါအဆၢကတီၢ်န့ၣ် ပမ့ၢ်တဲဖဲန့ၣ် လဲၤတိၢ်ဘၣ်ဝဲဒၣ်အဝၤအကါအခံဘၣ်ဃီ, ယဝၤ, ယတိၢ်ဘၣ်န နကါအခံလံ, သံလံလံ. အဝၤဟဲလီၤဘီအသီၣ်ဖျီၣ်ဒီး နမဲာ်, မၤကတၢၢ်တဲဝဲ, နမဲာ်တအိၣ်ဝဲ နမဲာ်လီၤဟီန့ၣ်, ဒီးမါကဟဲတဲဒ်အံၤ, ယဝၤမၢ်, မ့ၢ်တနံၤလၢယဖီအသးမၢ်, အတစိာ်ပူယၤနီတဘျီဘၣ်, အစိာ်အတဘျီဘၣ်, တၢ်ထီၣ်လံအသးဒီး နံၤဟါဟါဟါဒီး ဖဲန့ၣ်န့ၣ် သးပၢသူၣ်ကီသး, တၢ်အဲၣ်သးတဖၣ်အံၤပာ်အိၣ်လၢအဝဲသ့ၣ်ပူၤအဃိသတးဒီး တၢ်ဘၣ်လီၢ်ဘၣ်စးမၤအသးစ့ၢ်ကီးန့ၣ်လီၤ. သရၣ်ဒိၣ်အီနၢ် လဲၤစံၣ်တဲၤတဲလီၤတဘျီလၢသ့ကြုခိၣ်, အဝဲတဲဒၣ်န့ၣ် ဟံၣ်ဖိ သရၣ်အခိၣ်သရၣ်သံကွၢ်ဒၣ်အပျဲၢ်ရှဲမ့ၢ်နီၤ, ဟံၣ်ဖိဃီဖိလၢအတအ့ၣ်လိာ်အသး တနံၣ်ထီၣ်ဖိအိၣ်တဒူၣ်ဒူၣ်ဧါ, ရၤမးကံၢ်စု 6 လါအီၤအိၣ်ဧါ, 4 လါအီၤတအ့ၣ်လိာ်သးအိၣ်ဧါ, 1 လါ ဖုဘၣ်ယါယူၤထီၣ်စု 1 လါ, 1 လါထီၣ်ဖိန့ၣ်တအ့ၣ်လိာ်နသးဒ်ဘၣ်, ဘၣ်ဟ့ၣ်လၤကပီၤနၤ, ဝဲဃီသံကွၢ်န့ၣ်တအ့ၣ်လိာ်နသးနမၤမနုၤလဲၣ်, ယမၤအီၤတအိၣ်လၢဟံၣ်န့ၣ်, ယမၤတအိၣ်လၢဟံၣ် 1 လါဒီးအ့ၣ်လိာ်သးဘၣ်သ့, ဒ်လဲၣ်ဒ်လဲၣ်န့ၣ် တၢ်အ့ၣ်လိာ် အိၣ်တအိၣ်, တၢ်ဆီၣ်လီၤအသး, ဒီးတၢ်ဃူတၢ်မုာ်ကအိၣ်လၢဟံၣ်န့ၣ် heart, fruit of heart မ့ၢ်အိၣ်န့ၣ် ဟံၣ်ဖိဃီဖိကိးဂၤဒဲးပူၤန့ၣ် တၢ်မုာ်တၢ်ခုၣ်လီၤ. အဃိတနံၤညါအံၤန့ၣ် အဲၣ်ဒိးမၤလိ ဟံးန့ၢ်တၢ်ဂ့ၢ်ခံမံၤမ့ၢ်ကဲန့ၣ် မိၢ်လၢကၤနါ, မိၢ်လၢကၤနါန့ၣ် ပဖးဘၣ်အီၤ ပှၤဟ့ၣ်ယတၢ်ကစီၣ်တလီၢ်တလီၢ်လီၤ. ပမ့ၢ်တဲလၢအပူၤန့ၣ် မုၢ် 3 နံၤ မိၢ်လၢကၤနါ ခရံာ်အမိၢ်အိၣ်ဖဲန့ၣ်, ယ့ၣ်ၡူးဒီးအပျဲၢ်ဘၣ်တၢ်ကွဲမုာ်အီၤဖဲန့ၣ်, အဝဲသ့ၣ်လဲၤထံၣ်လိာ်အသးဖဲန့ၣ်ဒီး, မိၢ်အစပံးထံလၢာ်ဘျီဃီန့ၣ် နီၢ်မၤရံတဲယ့ၣ်ၡူး, အဝဲသ့ၣ်အစပံးထံလၢာ်လံ. ဖဲန့ၣ်ယ့ၣ်ၡူးတဲ, ပိာ်မုၣ်ဧၢ, တၢ်ဘၣ်ဃးယၤဒီးနၤမနုၤလဲၣ်, ယနၣ်ရံၣ်တဘၣ်ဘၣ်. ဖဲန့ၣ်ယ့ၣ်ၡူးအမိၢ်တဲအပျဲၢ်သ့ၣ်တဖၣ်န့ၣ်, ဖဲအစံးဘၣ်သံဒီးမၤ, မၤတက့ၢ်. ဒီးပမ့ၢ်ဘၣ်တဲလၢ လၢခံကတၢၢ်န့ၣ် လၢကစၢ်ယ့ၣ်ၡူးအိၣ်အလီၢ်အဃိသတးဒီး တၢ်ဘၣ်လီၤဘၣ်စးမၤအသးလၢမိၢ်တဘျီန့ၣ် တဘျီတၢ်ခိၣ်ဖီမဲာ်ဆှးစ့ၢ်ကီးတအိၣ်အသးလၢၤဘၣ်. အဃိ တၢ်ဂ့ၢ်ခံဘီလၢအဲၣ်ဒိးဟ့ၣ်ခီဟ့ၣ်နီၤ ပဖိခံဂၤဒီးဟံၣ်ဖိဃီဖိကိးဒူၣ်ဒဲးလၢပသူၣ်ထီၣ်တ့ၢ်လံ ကသူၣ်ထီၣ်မ့ၢ်တၢ်ခံဘီန့ၣ်လီၤ. တၢတဘီန့ၣ် ကွဲမုာ် ကွဲမုာ်ယ့ၣ်ၡူး, အိးထီၣ်နဟံၣ်အတြဲၤ လၢယ့ၣ်ၡူးကနုာ်လီၤဟ့ၣ်အလီၢ်, ကွဲမုာ်လံ, ယ့ၣ်ၡူးအိၣ်လံ, ပမ့ၢ်တဟ့ၣ်အလီၢ်န့ၣ် ပကလီၤဂာ်ဒီး ချံတဘ့ၣ်လၢ အပျဲၢ်အဘီၣ်ဒီး ယ့ၣ်ၡူးအိၣ်ဖဲန့ၣ်ကစီဒီး တဟ့ၣ်အလီၢ်ဘၣ်, တကတိၤတၢ်ဘၣ်, တဃ့တၢ်ဟ့ၣ်ခိၣ်လၢယ့ၣ်ၡူးအဃိ, ယ့ၣ်ၡူးလဲၤမံလၢကဘီခံ ဟဲတၢ်မၤအသး ရူၢ်တရၢ်တၢ်ချံကလီၤဘျၢမးဒီး လဲၤကိးဖုသံနီၣ်ထီၣ်ဝဲန့ၣ်လီၤ. ဖျါဝဲဒၣ်ဖဲမးသဲအဆၢဖးဒိၣ် 8 အဆၢဖိ 23 တုၤလၢ 29 န့ၣ်လီၤ. ကွဲမုာ်လံ, ယ့ၣ်ၡူးဟဲအိၣ်လံ, ဘၣ်ဆၣ်ပမ့ၢ်တဟ့ၣ်အလီၢ်န့ၣ် မုၣ်ကီၤလံၢ်ကနုာ်လီၤဒီး တၢ်ဆံၣ်ဖးဝးလဲ ကမၤအသးလၢပဟံၣ်ဒူၣ်, ဒီးတမ့ၢ်လၢဝဲခရံာ်ဖိဟံၣ်မုၣ်ဃီပၢၢ်လၢၤဘၣ်စ့ၢ်ကီးန့ၣ်လီၤ. အဃိလီၣ်ဖျါ 3:20 န့ၣ် ကစၢ်ခရံာ်တဲဝဲဒၣ်, ကွၢ်ကွၢ်, ယဆၢထၢၣ်လၢဒွဲခီၣ်ထံး ယဒိတကျိာ်တၢ်လီၤ. ပှၤလၢအနၢ်ဟူဒီးအိးထီၣ်န့ၣ် ယကလဲၤနုာ် အီၣ်ဃုာ်အီဃုာ်တၢ်ဒီးလၢဟါ ဒီးကအီၣ်တၢ်ဒီးယၤန့ၣ်လီၤ. ယ့ၣ်ၡူးမ့ၢ်အိၣ်လၢပဟံၣ်ပူၤန့ၣ် ကမ့ၢ်ဟံၣ်သးပူၤလီၤ. ယ့ၣ်ၡူးအိၣ်ပမ့ၢ်ဟ့ၣ် ကဟဲ manage တၢ်, ကဟဲမၤလီၤဖီ ဘၣ်လီၤဖီဒ့သး, ဒ်ယ့ၣ်ၡူးအိၣ်ဘျီန့ၣ် တၢ်ဘၣ်လီၤဘၣ်စး ကမၤအသးသပှၢ်ကတၢၢ်, ဘၣ်ဆၣ် ပမ့ၢ်တဟ့ၣ်အလီၢ်န့ၣ် တၢ်ဘၣ်လီၤဘၣ်စး တမၤအသးဘၣ်အဃိလၢ ဟံၣ်ဒူၣ်ဃီထၢ ကမ့ၢ်ဟံၣ်ဒူၣ်ဃီထၢမုၢ်အဂီၢ်န့ၣ် တၢ ကွဲမုာ်, အိးထီၣ်နဟံၣ်အတြဲၤ, တူၢ်လိာ်မုာ်အီၤဒီးဟ့ၣ်အလီၢ်တက့ၢ်. ခံမံၤတမံၤ ပကတဲသ့ၣ်မးလၢ ဒိကနၣ်, မ့ၢ်ကစၢ်ခရံာ်အမိၢ်တဲကစၢ်ခရံာ်ဒီး ယနၣ်ရံၣ်တဘၣ်ဒံးဘၣ်. ဒီးဖဲန့ၣ်ယ့ၣ်ၡူးအမိၢ်တဲအခ့အပှၤ, ဖဲအစံးဘၣ်သုဒီးမၤတက့ၢ်. အခီပညီ တုၤခရံာ်မ့ၢ်တဲဖဲန့ၣ်မၤ, တၢ်ဒိကနၣ်ဒီးတၢ်မၤထွဲန့ၣ်လီၤ. လံာ်စီဆှံပာ်ဖျါဒၣ်ပှၤယူဒၤအိၣ်ဒီးအလုၢ်အလၢ်လၢ ပာ်ဝဲဒၣ် သပၢၤလၢာ် ခံဖးသးသၢဖးသးသ့ၣ်တဖၣ်အိၣ်, အဃိသတးဒီး ယ့ၣ်ၡူးမၢဝဲဒၣ် ပှၤမၤန့ၢ်သပၢၤ ဃုဖျၢၣ်, မၤပှဲၤထံ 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 ပှၤမၤပှဲၤ, ဘျၢၣ်ထီၣ်ဘျၢၣ်ထီၣ် လဲၤတုၤအီၤမူခိၣ်, ဒီးမူခိၣ်န့ၣ် တဲဝဲဒၣ် အတလးမူန့ၣ် ပှၤကိးဂၤဒဲးပာ်လီၤစပံးထံအဘဲ, နန့ၣ် ဒုးခဲအံၤဘဲ, အါတက့ၢ်န့ၣ် ယူဒၤသူဝဲဒၣ်စပံးထံ, အိၣ်ဝဲအဘဲမ့ၢ်ဝံၤလီၤဒီး လၢလီၢ်ခံန့ၣ်အဘဲတအိၣ်လၢၤဒီး ယီၤက့ၤဝဲဒၣ်ထံ, မ့မ့ၢ်မူတဘျီအံၤယ့ၣ်ၡူးအိၣ်ဖဲန့ၣ်ဒီး အဝဲသ့ၣ်ဒိကနၣ်ဝဲဒၣ် ယ့ၣ်ၡူးကလုၢ်အဃိသတးဒီး စပံးထံလၢအခီၣ်ထံးအဘဲ လၢအကတၢၢ်စ့ၢ်ကီးဘဲန့ၣ်လီၤ. အဃိသတးဒီး ပတူၢ်လိာ်လံ, ပဟ့ၣ်အလီၢ်လံ, ဒိကနၣ်စ့ၢ်ကီးကစၢ်ခရံာ်, ဒိကနၣ်ယွၤ, ယွၤအကလုၢ်ကထါတၢ်မ့ၢ်တၢ်တီ တဲသုန့ၣ် ပမ့ၢ်ဒိကနၣ်ဒီး ပမ့ၢ်မၤထွဲဒီး တၢ်ဘၣ်လိာ်ဘၣ်စး ကမၤအသးလၢဟံၣ်ပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲ လူၤကၣ် 10 အဆၢဖိ 38 တုၤလၢ 42, ပာ်ဖျါစ့ၢ်ကီး ဟံၣ်ဖိဃီဖိတဒူၣ်, နီၢ်မၤရံ နီၢ်မၤသး လါစရူးအဟံၣ်, တဘျီန့ၣ်ယ့ၣ်ၡူးလဲၤဒီး နီၢ်မၤသးန့ၣ် တူၢ်လိာ်ဝဲ ဒီးပာ်လီၤသးတမှံဟဲန့ၣ် တူၢ်တံၢ်တူၢ်တမံၤဒီး ဖီအီၣ်တ့ၢ်အီၣ်ဒီးဖးကူ, မ့မ့ၢ်နီၢ်မၤရံန့ၣ် ဆ့ၣ်နီၤလၢကစၢ်ခရံာ်ခီၣ်ထံးဒီး ဒိကနၣ်ဝဲ, ဒိကနၣ်ကစၢ်ခရံာ်ကတိၤတၢ်ဒီးအီၤလီၤ. ဒီးဖဲန့ၣ်န့ၣ် နီၢ်မၤသးအသးကိၢ်ထီၣ်, ကဘၣ်သၢၣ်ပသဲသးတဂၤ, ကဘၣ်တိၢ်မူသးတဂၤ, ကအဲၣ်ဒိးဖီဘဲဘဲဆၢဆၢဒ်လဲၣ်ဒီး ပဲာ်ပာ်န့ၣ်ဖးကူတၢ်မး, ဟဲထီၣ်မး ဆှီဆှီဆှီ, ကစၢ်ဧၢ, ယမၤတၢ်တဂၤဃီန့ၣ် နတထံၣ်ဧါ, မ့ၢ်နီၢ်မၤရံဟဲမၤစၢၤယၤမး, ဖဲန့ၣ်နီၢ်မၤရံအတၢ်ကတိၤ, နီၢ်မၤသးဧၢ, နီၢ်မၤသး, နဘၣ်ယိၣ်သးကိၢ်တၢ်လၢတၢ်အါမံၤ, တၢ်လၢပှၤကြၢးန့ၢ်ဘၣ်ဝဲန့ၣ် အိၣ်တမံၤလီၤ. တၢ်လၢပှၤကြၢးန့ၣ် နီၢ်မၤရံဃုထၢတ့ၢ်လံ တၢ်လၢပှၤတဃုထၢ, နီၢ်မၤရံဃုထၢဒၣ် တၢ်ဆ့ၣ်နီၤဒိကနၣ်ယွၤန့ၣ်လီၤ. လၢဟံၣ်တဖျၢၣ်အပူၤ နီၢ်မၤသးမၤအဂ့ၤကတၢၢ် ဒ်ဝဲၢ်ဒိၣ်တဂၤ, တူၢ်တံၢ်တူၢ်တမံၤ, ဝဲလံာ်စီဆှံသိၣ်လိပှၤလၢအဲၣ်တူၢ်တံၢ်တမံၤ, ဝဲပှၤကလုာ်ပှၤကညီန့ၣ် ဘၣ်တူၢ်တံၢ်တူၢ်တမံၤ, ဘၣ်ဆၣ် အဝဲသးဖိတူၢ်ဒီးတူၢ်တဂၤန့ၣ်လီၤ. ဒီးလဲၤပာ်ဒ့ၣ်ပာ်ကမၣ် လၢခံကစၢ်ခရံာ်သိၣ်လိအီၤလီၤ. တၢ်လၢပှၤကြၢးန့ၢ်ဘၣ်အိၣ်တမံၤ တၢ်ဆ့ၣ်နီၤဒိကနၣ်အဃိသတးဒီး ပအဲၣ်ဒိးတဲလၢ ဟံၣ်ဒူၣ်ဃီထၢ တၢ်ဘၣ်လိာ်ဘၣ်စး ကမၤအသး တၢ်ဒ်ကအိၣ်ကလုာ်ကလုာ်လီၤ. ပှၤလၢအိၣ်ဒီးဟံၣ်ဒူၣ်န့ၣ် သ့ၣ်ညါလီၤ ကအိၣ်လီၤ. ဘၣ်ဆၣ်ကစၢ်ခရံာ်အဲၣ်ဒိးသိၣ်လိပှၤ ဘၣ်ယွၤလၢနီၣ်ဂံၢ်တၢ, ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤကလီကလီ, ကစၢ်ယွၤလၢနီၣ်ဂံၢ်တၢ ရ့လိာ်နသး ဃုဆိယွၤအဘီအမုၢ်, ယွၤ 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 ကိးကတီၢ်ဒဲး, လၢတၢ်ကိးမံၤဒဲးအဖီခိၣ် ယွၤမ့မ့ၢ်နီၣ်ဂံၢ်တၢလၢ တၢ်ဆ့ၣ်နီၤဒိကနၣ်အပူၤန့ၣ် တၢ်ဘၣ်လိာ်ဘၣ်စးကမၤအသးလီၤ. ပမ့ၢ်တဟ့ၣ်ယွၤအလီၢ်လၢနီၣ်ဂံၢ်တၢဒီး တၢ်ကဆံးကဆှဲန့ၣ် မၤအသးသပှၢ်ကတၢၢ်န့ၣ်လီၤ. အဃိတဂီၤညါအံၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ဖိမုၣ်ဖိခွါခံဂၤလၢ အတူၢ်လီၤအခရံာ်ဖိဟံၣ်ဒူၣ်ဃီထၢ သီတံၢ်ဝဲတဒူၣ်ညါအံၤန့ၣ် ကပာ်ဒိၣ်ဝဲ heart တဖၣ်အံၤလၢအဟံၣ်ဒူၣ်, ဒီးတၢ ကွဲမုာ်ယ့ၣ်ၡူး, တူၢ်လိာ်ယ့ၣ်ၡူးကိးကတီၢ်ဒီး ဟ့ၣ်အလီၢ်, ခံ ဒိကနၣ်ဒီးမၤထွဲဒ်ယ့ၣ်ၡူးမ့ၢ်တဲအသိး ပစိာ်သးန့ၣ် ဟံၣ်ကမုာ်ဃီကပၢၤ, ဒီးတၢ်ပယိၣ်ပယဲတၢ်လီၤမုၢ်လီၤဖးတမ့ၢ်ကအိၣ်ဘၣ်. မ်ယွၤဆိၣ်ဂ့ၤက့ၤ ဟံၣ်ဒူၣ်ဃီထၢအသီတဒူၣ်အံၤန့ၣ် ကမ့ၢ်ဝဲဒၣ် မူခိၣ်ဆူဟီၣ်ခိၣ်အဟံၣ်ဒူၣ်လၢ တၢ်ပှ့ၤအီၤလၢကျိၣ်စ့တန့ၢ်ဘၣ်ဆၣ်သနာ်က့ heart တဖၣ်အဃိသတးဒီး ကမ့ၢ်ဟံၣ်ဒူၣ်ဃီပၢၤန့ၣ် မၤတၢ်ဆၢဂ့ၤဆၢဝါလီၤ. လၢခံကတၢၢ်န့ၣ် ဖဲယဟဲမၤသးခိတဘ့ၣ်အံၤ လၢပဖိခွါ ဘ့ၣ်ရူဘွဲခ့ၣ်ဒီး မ့ၢ်ဒၣ် ယကဟ့ၣ်တီဒီး ကက့ၤကးလီၤဝဲဒီး ပကွၢ်ပမၤလိအါထီၣ်ဒီး ကမ့ၢ်တၢ်ဆိၣ်လၢအဂီၢ်န့ၣ်လီၤ. တၢ်ဆိၣ်ဂ့ၤလၢနီၢ်ဒီမါဝၤတဖၣ်အဂီၢ်, နီၢ်ဒီမါဝၤဒ် ပှၤလၢအဆ့ၣ်နီၤအဖိမါအိၣ်လံဒီး ကိးဂၤဒဲးလီၤန့ၣ်လီၤ. တမ့ၢ်ထဲအသီတံၢ်ဝဲတဒူၣ်ဘၣ်. ဒီးယကဖးလီၤတဘီဘၣ်တဘီ ယတတဲအါထီၣ်လၢၤဘၣ်. အဝဲသ့ၣ်ခံဂၤကဖးဒီးကဃုနၢ်ပၢၢ်အါထီၣ်ဒီး ကမ့ၢ်တၢ်ဆိၣ်ဂ့ၤဆိၣ်ဝါလၢအဂီၢ်စ့ၢ်ကီးန့ၣ်လီၤ. တၢ်ဆိၣ်ဂ့ၤလၢနီၢ်ဒီမါဝၤတဖၣ်အဂီၢ်, တၢ, နီၢ်ဒီမါဝၤလၢအအဲၣ်လိာ်ကွံလိာ်ဒ်အသး, ဒီးဆိကမိၣ်န့ၢ်တၢ်လၢတဂၤဒီးတဂၤအဂီၢ်, ဖဲတၢ်တ့တၢ်ဖျီအဒၢဝဲသီၣ်ဝံၤအလီၢ်ခံဒၣ်လဲာ်န့ၣ် ဘၣ်ဆိၣ်ဂ့ၤလီၤ. ယမါန့ၣ်ယမါလံ, ယမါန့ၣ်ယဝၤလံ, တဲလၢသီၣ်ဝံၤဝံၤ, ပဆိကမိၣ်လၢာ်ဒ် မ့မ့ၢ်မုၣ်ကနီၤဖိသၣ်ခွါဒ်ဆိကမိၣ်ဆိကမိၣ် အဝဲကဘၣ်တ့ၢ်ယၤ, ကတအဲၣ်လၢၤယၤ, ဆိကမိၣ် ဘၣ်ဆၣ်တုၤလၢဖျီသးဝံၤဒီး တၢ်တဆိကမိၣ်လီၤန့ၢ်သးအဂီၢ် တဘၣ်အိၣ်တဂ့ၤ. ပှၤဒ်သိးန့ၣ် ဘၣ်ဆိၣ်ဝဲဒၣ်န့ၣ်လီၤ. ခံ, နီၢ်ဒီမါဝၤလၢအပာ်ကဲလိာ်အသးထဲသိးဒီး အပာ်ကဲအတံၤသကိးတဖၣ်န့ၣ် ဘၣ်ဆိၣ်ဂ့ၤလီၤ. ပှၤတနီၤအဲၣ်အတံၤသကိးအါန့ၢ်အမါအိၣ်လီၤ. သၢ, ပှၤလၢအထံၣ်န့ၢ်တၢ်ကမှံ တၢ်နံၤကမှံအလီၢ်သ့ၣ်တဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, လၢတၢ်ဘၣ်ယိၣ်ဘၣ်ဘှီအဆၢကတီၢ်န့ၣ် တၢ်သကဲးပဝးအံၤကမၤညီထီၣ်ကျဲလီၤ. အဃိမ့ၢ်အိၣ်ပှၤတဲ မၤနံၤမၤအ့လီၤသုသး, တၢ်နံၤတၢ်အ့န့ၣ် မၤဘၣ်လီၤဖီၣ်ဒ့တၢ်သ့စ့ၢ်ကီးန့ၣ်လီၤ. လွံၢ်, နီၢ်ဒီမါဝၤလၢအဟးဆှဲးချံဧိၤဂာ်ဧိၤန့ၣ် ဘၣ်ဆိၣ်ဂ့ၤလီၤ. သံးန့ၣ်မ့ၢ်တၢ်မၤတၢထီၣ်တၢလီၤ. လၢဟံၣ်ပူၤဃီပူၤအံၤဒုးန့ၣ် တကြၢးပသူသံးလၢခရံာ်ဖိဟံၣ်ပူၤဃီထၢအပူၤဘၣ်. ယဲၢ်, ပှၤလၢအအဲၣ်အသးသမူတံၤသကိး ဒိးန့ၢ်ဒံးပှၤဂၤခဲလၢာ်လၢဟီၣ်ခိၣ်ချၢဒီး မၤလၢထီၣ်ပှဲၤထီၣ်တၢ်တ့တၢ်ဖျီအတၢ်အဲၣ်လီၤအီလီၤလၢ အမ့ၢ်တၢ်သးတီဒီးတၢ်တိစၢၤမၤစၢၤလိာ်အသး တစိၤဒၣ်အသးတဖၣ်ဘၣ်ဆိၣ်ဂ့ၤန့ၣ်လီၤ. ဃု, ပှၤလၢအသ့ၣ်နီၣ်စံးဘျုးက့ၤကစၢ်ယွၤ တချုးလၢအအီၣ်အီဒံးဘၣ်, ဒီးလၢကိးမုၢ်နံၤဒဲး ပာ်လီၤဆီတၢ်ဆၢကတီၢ် လၢတၢ်ဖးလံာ်စီဆှံ ဒီးတၢ်ထုကဖၣ်အဂီၢ်န့ၣ် ဘၣ်ဆိၣ်ဂ့ၤလီၤ. နွံ, ပှၤလၢအတုၤထီၣ်ဆူမိၢ်ပၢ်အလီၢ်တဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, ဖိလံၤတဖၣ်န့ၣ် မ့ၢ်တၢ်န့ၢ်သါလၢယွၤလီၤ. ပှၤလၢအအိၣ်ဒီးအဖိလံၤ, ဖိလံၤမ့ၢ်တၢ်န့ၢ်သါ, ဖိလံၤအမိၢ်ပၢ်န့ၣ် ဘၣ်ဆိၣ်ဂ့ၤလီၤ. ဃိး, နီၢ်ဒီမါဝၤလၢအတကတိၤလိာ်အသးလၢတၢ်ကတိၤအစုၣ် အဝဲန့ၣ် လၢဟံၣ်ဖိဃီဖိအကျါ တကတိၤသးဟးဂီၤညီနုၢ်တၢ်တဖၣ်န့ၣ် ဘၣ်ဆိၣ်ဂ့ၤလီၤ. ခွံ, နီၢ်ဒီမါဝၤလၢအဘူးအတံၢ်တဖၣ် တမၤတံာ်တာ်ဘၣ်အီၤဖဲ အဝဲသ့ၣ်ခံဂၤ သုးကျဲၤလိာ်အသးဒ်သိးအတၢ်အိၣ်မူဃံးသကိး ကအိၣ်ဒီးတၢ်ဃူတၢ်မုာ်န့ၣ် ဘၣ်ဆိၣ်ဂ့ၤလီၤ. ဘူးတံၢ် ဒီး မ့ၢ်ဒၣ်ပဘူးပတံၢ်ဒီး ပဟဲမၤဘၣ်ထွဲလီၤ. လၢကမၤတံာ်တာ် တုၤဒၣ်လဲာ် ဟံၣ်ဖိဃီဖိအသးကလီၤမုၢ်လီၤဖးန့ၣ် တဘၣ်ဝဲဘၣ်. ပှၤဒ်န့ၣ်အသိးသ့ၣ်တဖၣ်န့ၣ် မ့ၢ်ပှၤဘၣ်ဆိၣ်ဂ့ၤလီၤ. 10, နီၢ်ဒီမါဝၤလၢအထီၣ်ဘူၣ်သကိးဘါသကိးတၢ်ထီဘိ ဒ်တၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤအိၣ်ဝဲလၢအမၤဒိၣ်ထီၣ် ခရံာ်အဘီအမုၢ်အဂီၢ်န့ၣ် ဘၣ်ဆိၣ်ဂ့ၤလီၤ. 11, နီၢ်ဒီမါဝၤလၢအအိၣ်ဒီးတၢ်ကူၣ်သ့ လၢတၢ်စူးကါကျိၣ်စ့ ဒီးသ့ပၢၢ်သကိးတၢ်စံးလီၤခီၣ်ခိၣ်လၢအဂ့ၤကတၢၢ်န့ၣ် ဘၣ်ဆိၣ်ဂ့ၤလီၤ. မ့ၢ်ကသရၣ်ဒိၣ်ဖီလာ်တဲစ့ ဝၤဃုစ့ မၤသူဖဲအသးတမ့ၢ်ဘၣ်. ခံဂၤလၢာ်ဘၣ်ပၢတၢ်အဂ့ၤကတၢၢ်န့ၣ်လီၤ. 12, နီၢ်ဒီမါဝၤလၢအပာ်စီဆှံအဟံၣ်အဃီ လၢခရံာ်အဂီၢ် ဒီးအိၣ်ဒီးတၢ်အဲၣ်ပှၤလၢအဃၢၤ ဒ်အအဲၣ်လီၤအသးအသိး ဒ်ကစၢ်ခရံာ်သိၣ်လိဝဲအသိးန့ၣ် ဘၣ်ဆိၣ်ဂ့ၤဝဲန့ၣ်လီၤ. အဝဲအံၤ တၢ်ဘၣ်ဆိၣ်ဂ့ၤလၢနီၢ်ဒီမါဝၤတဖၣ်အဃိသတးဒီး ခဲအံၤဖးဝံၤလံ, ယကဟ့ၣ်လီၤဆူဖိခွါမ့ၢ်ရိၤစုပူၤ, နဲန့ၣ် နမၤသးဘိဖီၣ်တခါလံ တၢ်အဲၣ်လီၤ တၢ်လၢယွၤပာ်ဃုာ်ဒီးပှၤကညီ သုတချုးဘၣ်န့ၣ်ဖီၣ်ဝဲလံ, နဲအီၤန့ၣ်တၢ်ဘၣ်ဆိၣ်ဂ့ၤအကျဲ, အဃိလၢခံကတၢၢ်အဲၣ်ဒိးဒံးလီၤ. ဒ်သိးဟံၣ် ကမ့ၢ်ဟံၣ်မုၣ်ဃီပၢၤ သး ယွၤအသးကပၢအဂီၢ်န့ၣ် ပကတူၢ်လိာ်ခရံာ် ဒီးပကဒိကနၣ်, ပမ့ၢ်မၤထွဲန့ၣ် ယွၤအသးသ့ၣ်တဖၣ်ကအိၣ်လၢဟံၣ်ပူၤဃီထွဲဒီး တၢ်မုာ်တၢ်ပၢၤကအိၣ်ဝဲဒၣ်လီၤ. တုၤလၢတၢ်လၢတၢ်ပှဲၤစ့ၢ်ကီး, မ်နဟံၣ်ကမ့ၢ်ဒၣ် home sweet home, ဟံၣ်လၢအဘၣ်ဆိၣ်ဂ့ၤန့ၣ် မ့ၢ်လၢခံကတၢၢ်တၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤပဝဲကိးဂၤဒဲးတက့ၢ်.